ဂီၤနံၤဟါလၢအဂ့ၤ, အဆိယစံးဘျုးက့ၤကစၢ်ယွၤအဘျုးအဖှိၣ်လီၤ. ဟ့ၣ်ဒံးယၤတၢ်ဆၢကတီၢ်တၢ်ခွဲးတၢ်ယာ်လၢပာ်မူပာ်ဂဲၤယၤ, ဒီးယတသံဘၣ်, ဒီးယမၤဘၣ်ဒ်ယွၤပကစၢ်တၢ်သးခုကစီၣ်တၢ်ဖံးတၢ်မၤ, ဒီးတဘျီဃီယစံးဘျုးက့ၤ ပသရၣ်ဒိၣ်နီၢ်ကစၢ်ဒၣ်ဝဲ လၢဒုးအိၣ်ထီၣ်တၢ်ရဲၣ်တၢ်ကျဲၤဒ်သိးအံၤ လၢပကဘူၣ်သကိးဘါသကိး စံးထီၣ်ပတြၢၤမၤလၤကပီၤသကိးကစၢ်ယွၤဃုာ်ဒီး, ဒီပုၢ်ဒီဝဲၢ်တံၤဖိသကိးဖိလၢတၢ်ကီတၢ်ခဲအဆၢကတီၢ်ဒ်သိးအံၤ, ဒီးတဘျီဃီယစံးဘျုးက့ၤစ့ၢ်ကီး ပသရၣ်မုၣ် မုၢ်ဝါနီၢ်ကစၢ်ဒၣ်ဝဲလၢ ဟ့ၣ်ယၤဆၢကတီၢ်တၢ်ခွဲးတၢ်ယာ်ဒ်သိးအံၤလၢ ပကမၤလၤကပီၤသကိးကစၢ်ယွၤ လၢမုၢ်ဂီၤကတီၢ်နၣ်ရံၣ်ခဲအံၤန့ၣ်လီၤ. ဒီးပကွၢ်က့ၤလၢခ့ခါတၢ်အိၣ်သးတၢ်မၤအသးလၢခ့ခါမုၢ်မဆါတနံၤညါအံၤဒီး ပသ့ၣ်နီၣ်က့ၤ မိၢ်ပၢ်ဖံဖုသ့ၣ်တဖၣ် တၢ်ကတိၤလၢဘၣ်ထွဲဘၣ်ဃးဒီး လုၢ်ဖိထါဖိတယုၢ်လၢတဲဝဲဒၣ် မ့ၢ်လဲၤလၢပၢၤခိၣ်မ့ၢ်လဲၤ, မ့ၢ်လဲၤလၢပၢၤလၢ်မ့ၢ်လဲၤ, လဲၤဆူလၢ်ကဘဲကဘဲ, လဲၤဆူထးကဘဲကဘဲ, တလီၤပံာ်ဒံးအသီကဲၤ ကဘၣ်နးပှၤမုၣ်ကမဲ ဒီးခ့ခါတၢ်အိၣ်သးတၢ်မၤအသးသ့ၣ်တဖၣ်ဒီး ပကွၢ်က့ၤ ဒီးတၢ်ဆူးတၢ်ဆါသ့ၣ်တဖၣ် မ့မ့ၢ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး လၢကစၢ်ယွၤအဘျုးအဖှိၣ် ကစၢ်ယွၤအတၢ်အဲၣ်တၢ်သးကညီၤအဃိသတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤ, တၢ်လၢပတူၢ်အီၤတန့ၢ်ခီၣ်တကဲသ့ၣ်တဖၣ်န့ၣ် ပတတူၢ်ဘၣ်ဒံးပဝဲဒၣ်နီတဂၤဘၣ်. အဃိသတးဒီး ပစံးမီၢ်ယွၤမံၤဘၣ်တၢ်စံးထီၣ်ပတြၢၤဒီးပာ်ဒိၣ်မၤလၤကပီၤစိၤဃၣ်န့ၣ်တက့ၢ်. လံာ်စီဆှံလၢ ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲအံၤန့ၣ် ပထံၣ်ဘၣ်လၢ မ့ၢ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢကစၢ်ယွၤအနီၢ်ကစၢ်ဒၣ်ဝဲ သံကွၢ်ဝဲဒၣ် စီၤအၤဒၣ် လၢအမ့ၢ်ပိာ်ခွါန့ၣ် နအိၣ်ဖဲလဲၣ်ခီလဲၣ်, နအိၣ်ဖဲလဲၣ်ခီလဲၣ်. တၢ်ဂ့ၢ်ဝဲအံၤန့ၣ် ဟဲခီဖျိသးလၢ ကစၢ်ယွၤတ့လီၤဝဲဒၣ် စီၤအၤဒၣ် အိၣ်ဒီးတၢ်ဆၢကတီၢ်တၢ်ခွဲးတၢ်ယာ် ဟ့ၣ်ဂံၢ်ဟ့ၣ်ဘါအီၤ ဟ့ၣ်ခွဲးဟ့ၣ်ယာ်အီၤ လၢဟ့ၣ်ဒံးတၢ်သၣ်အလီၢ် လၢကမ့ၢ်ပှၤလၢအံးကွၢ်ပၢဆှၢကဟုကယာ်ပၢၤဝဲဒၣ် ဟ့ၣ်ဒံးတၢ်သၣ်အလီၢ် ဒီးလၢအကျါန့ၣ် တၢ်လၢအဝဲဒၣ်မၤလိာ်ဝဲထဲတဘီန့ၣ် သ့ၣ်အသၣ်ခဲလၢာ်န့ၣ် နအီၣ်သ့လီၤ. ဘၣ်ဆၣ်ဒီးထဲသ့ၣ်လၢသ့ၣ်ညါတၢ်သံဒီးတၢ်မူ အဝဲအံၤန့ၣ် တဘၣ်အီၣ်ဘၣ်လ့ၤတက့ၢ်လီၤ. နမ့ၢ်အီၣ်ဒီးသံဒီးနကသံလီၤ. နာ်သက့ဒီး ပထံၣ်ဘၣ်လၢမုၣ်ကီၤလံၢ်အတၢ်ဂုာ်ကျဲးစၢး အတၢ်လွဲန့ၢ်ကွဲန့ၢ်အဃိသတးဒီး ပိာ်မုၣ်ဟံးန့ၢ်သ့ၣ်သၣ်အီၣ်ဝဲ, ဒီးလၢခံ အဲၣ်ဘၣ်အဝၤသးဘိဒီးဟ့ၣ်အီၣ်အီၤဒီးတၢ်ခဲလၢာ်ခဲဆ့န့ၣ် မ့ၢ်တၢ်လၢ ဒုးနဲၣ်ဖျါထီၣ်က့ၤ တၢ်လီၤဖျဲၣ်လီၤဟိသ့ၣ်တဖၣ်, ဒီးထံၣ်လီၤက့ၤ အတၢ်ကီတၢ်ခဲသ့ၣ်တဖၣ် အဃိသတးဒီး ကစၢ်ယွၤဟဲဆူအအိၣ်ဒီးတဲအီၤ, သံကွၢ်အီၤ, နအိၣ်ဖဲလဲၣ်ခီလဲၣ်. ဒီးတၢ်စံးဆၢလၢမ့ၢ်ယသ့ၣ်ညါလၢနဟဲ ယပျံၤတၢ်, ခီပညီန့ၣ် သ့ၣ်ညါလီၤသးလၢမ့ၢ်ပှၤမၤကမၣ်တၢ်အဃိသတးဒီး အဝဲဒၣ်ပျံၤတၢ်ဒီးစံးအိၣ်ခူသူၣ်ဝဲဒၣ် ယွၤ, စံးအိၣ်ခူသူၣ်ဝဲဒၣ်ကစၢ်ယွၤ, နာ်သက့ဒီးကစၢ်ယွၤထံၣ်သ့ၣ်ညါ အတၢ်ဆိကမိၣ် အတၢ်တိာ်ပာ်ခဲလၢာ်န့ၣ်လီၤ. လၢတၢ်န့ၣ်အဃိသတးဒီး တၢ်လၢယအဲၣ်ဒိးတဲန့ၣ် တနံၤညါအံၤ ကစၢ်ယွၤသံကွၢ်ပှၤ, နအိၣ်ဖဲလဲၣ်ခီလဲၣ်, နအိၣ်ဖဲလဲၣ်ခီလဲၣ်. ကစၢ်ယွၤဟ့ၣ်စိဟ့ၣ်ကမီၤပှၤဟီၣ်ခိၣ်ဖိသ့ၣ်တဖၣ် ကိးဒံနီၢ်ဂၤဒဲး ဖဲအတ့လီၤဝဲဝံၤအဆၢကတီၢ်, ဟ့ၣ်ခွဲးဟ့ၣ်ယာ်အီၤလၢကဘၣ်ပၢဝဲဒၣ် ဒ့ၣ်ဖိညၣ်ဖိလၢအိၣ်လၢထံကျါ ဆၣ်ဖိကီၢ်ဖိ ထိၣ်ဖိလံၣ်ဖိသ့ၣ်တဖၣ်ဒၣ်လဲာ်လၢတၢ်ဖးဖီ အဃိသတးဒီးအဝဲသ့ၣ်တဖၣ်န့ၣ် ပှၤဟီၣ်ခိၣ်ဖိသ့ၣ်တဖၣ်အိၣ်ဒီးအတၢ်ပညိၣ်အတၢ်မုၢ်လၢ်ကွၢ်စိသ့ၣ်တဖၣ် ပဝဲပှၤကညီဘျၢထံခိၣ်နၢ်သ့ၣ်တဖၣ် အိၣ်ဒီးအတၢ်ပညိၣ်အတၢ်မုၢ်လၢ်ကွၢ်စိ လၢတၢ်အိၣ်ဖှိၣ်ကိးဖုဒဲး ကဘၣ်ဒိၣ်တုာ်ခိၣ်ပှဲၤလၢနီၢ်ခိနီၢ်သး ဒီးမၤတၢ်သးခုကစီၣ် ဒ်န့ၣ်အသိးယဖးဘၣ် လံာ်ပရၢတဘ့ၣ် ကွဲးဝဲဒၣ် ကီၢ်အမဲရကၤမၤဝဲသုးမုၢ်ဒိၣ်အမုၢ်နံၤန့ၣ် ပာ်ဖျါထီၣ်ဝဲ အတၢ်ပညိၣ်အတၢ်တိာ်လၢ 221 ကွဲးဝဲဒၣ်ဒ်လဲၣ်. In the 21st century, the People Liberation Army must be a powerful army in the civilization of the global world. လၢနံၣ် 121 အဝဲအံၤန့ၣ် ကအိၣ်ဒီးတၢ်စိတၢ်ကမီၤအလၢအပှဲၤ, ဒ်ပစံးတၢ်အသိး ကဟ့ၣ်ဝဲတၢ်သဘျ့လၢထံဖိကီၢ်ဖိသ့ၣ်တဖၣ်အဝဲန့ၣ် မ့ၢ်ဝဲဒၣ်ကီၢ်အမဲရကၤသုးမုၢ်ဒိၣ်အတၢ်တိာ် အဃိသတးဒီး မ့မ့ၢ်ကစၢ်ယွၤအီၤန့ၣ် အဲၣ်ဒိးဝဲဒၣ်လၢ ပဝဲဒၣ်ပှၤဟီၣ်ခိၣ်ဖိကိးဒံနီၢ်ဂၤဒဲး ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်မူဒီးစံးဘျုးစံးဖှိၣ်စံးထီၣ်ပတြၢၤမၤလၤကပီၤက့ၤအီၤ. မ့မ့ၢ်ပကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် ဖဲလံာ်မးသဲအဆၢဒိၣ် 28 အဆၢဖိ 19 န့ၣ် အဝဲတဲဝဲလီၤတံၢ်လီၤဆဲးလီၤ. လဲၤလၢဟီၣ်ခိၣ်ဒီဘ့ၣ်ညါဒီးစံၣ်တဲၤတဲလီၤတၢ်သးခုကစီၣ် ဘျၢအီၤလၢပၢ်ဒီးဖိသးစီဆှံ အဝဲန့ၣ်န့ၣ် သိၣ်လိသီလိအီၤ မ့ၢ်ဝဲဒၣ်ကစၢ်ခရံာ်အတၢ်တိာ်န့ၣ်လီၤ. အဃိသတးဒီး ခ့ခါဆၢကတီၢ်မုၢ်မဆါတနံၤညါအံၤန့ၣ် နအိၣ်ဖဲလဲၣ်ခီလဲၣ်, ကစၢ်ယွၤသံကွၢ်ပဝဲဒၣ်နၤယၤကိးဒံနီၢ်ဂၤဒဲးန့ၣ်လီၤ. အဃိသတးဒီး တၢ်လၢပကဆိကမိၣ်သကိးအီၤန့ၣ် တၢ်တၢတမံၤန့ၣ် ကဲထီၣ်တၢ်လီၤဃံၤအလီၢ်တဂ့ၤ. ကဲထီၣ်တၢ်လီၤဃံၤအလီၢ်တဂ့ၤ. ဖဲနအိၣ်အလီၢ်န့ၣ် ကဲထီၣ်တၢ်လီၤဃံၤအလီၢ်တဂ့ၤ. လံာ်မးသဲအဆၢဒိၣ် 18 အဆၢဖိ 7 န့ၣ် ကစၢ်ခရံာ်တဲဝဲဒၣ် မ့ၢ်တၢ်လီၤဃံၤအလီၢ်တအိၣ်ဘၣ် အိၣ်တသ့ဘၣ်. မ့ၢ်တၢ်လီၤဃံၤအလီၢ်တအိၣ်ဘၣ်ဒီး အိၣ်တသ့ဘၣ်. ပှၤဟီၣ်ခိၣ်ဖိဘၣ်အဖှီၣ်လီၤ. အဂ့ၢ်ဒ်အံၤ, တၢ်လီၤဃံၤအလီၢ်တဖၣ်န့ၣ် အိၣ်ဝဲတသ့ဘၣ်အဃိသတးဒီး ဘၣ်ဆၣ်ဒီးပှၤလၢအဒုးအိၣ်ထီၣ်တၢ်လီၤဃံၤအလီၢ်န့ၣ် ဘၣ်အဖှီၣ်လီၤ. နစုမ့ၢ်မၤလီၤဃံၤနၤ, နခီၣ်မ့ၢ်မၤလီၤဃံၤနၤဒီး ဒီၣ်တဲာ်ကွံာ်အီၤတက့ၢ်. နစုမ့ၢ်မၤလီၤဃံၤနၤ, နခီၣ်မ့ၢ်မၤလီၤဃံၤနၤန့ၣ် နဘၣ်ဒီၣ်တဲာ်ကွံာ်အီၤလီၤ. မ့ၢ်အဂ့ၢ်ဒ်လဲၣ်, အဝဲတဲဝဲဒၣ်, နမ့ၢ်လဲၤနုာ်လၢမူခိၣ်ဘီမုၢ်လၢနစုနခီၣ်တအိၣ်ဘၣ်, နစုတူာ်ခီၣ်တူာ်န့ၣ်, ဂ့ၤန့ၢ်ဒ်နလဲၤလီၤလၢလရာ်ပူၤ လၢနစုဂ့ၤခီၣ်ဂ့ၤတက့ၢ်လီၤ. ဒ်န့ၣ်အသိး အဝဲတဲစ့ၢ်ကီးဝဲဒၣ်လၢ နမဲာ်မ့ၢ်မၤဟးဂီၤ, မ့ၢ်မၤလီၤဃံၤနၤန့ၣ် အူခွဲးထီၣ်ကွံာ်အီၤတက့ၢ်. အူခွဲးထီၣ်ကွံာ်အီၤတက့ၢ်. နမ့ၢ်လဲၤနုာ်လၢ မူခိၣ်ဘီမုၢ်, နမ့ၢ်လဲၤနုာ်လၢမူခိၣ်ဘီမုၢ်လၢနအိၣ်ဒီးနမဲာ်ချံထဲတဖျၢၣ်န့ၣ်, ဂ့ၤန့ၢ်ဒ်နလဲၤဝးနုာ်လၢ လရာ်မ့ၣ်အူပူၤအိၣ်ဒီးနမဲာ်ချံခံဖျၢၣ်တက့ၢ်လီၤ. လၢတၢ်န့ၣ်အဃိသတးဒီး တၢ်သ့ၣ်တဖၣ်အံၤန့ၣ် ဒုးသ့ၣ်နီၣ်ထီၣ်က့ၤပဝဲဒၣ်နၤယၤသ့ၣ်တဖၣ်, ဖဲလၢပအိၣ်မူလၢဟီၣ်ခိၣ်ဆၢကတီၢ်န့ၣ် ပမ့ၢ်ပှၤသ့ၣ်တဖၣ်လၢ ဘၣ်ထွဲဘၣ်ဃးလိာ်အသး တဂၤဘၣ်တဂၤ အိၣ်ဒီးပတၢ်ပညိၣ်ပတၢ်မုၢ်လၢ်ကွၢ်စိသ့ၣ်တဖၣ်, ဒီးလၢပတၢ်ပညိၣ်တၢ်မုၢ်လၢ်ကွၢ်စိသ့ၣ်တဖၣ်အပူၤန့ၣ် တဘျီတဘျီန့ၣ် ကဲထီၣ်တၢ်တာ်လိာ်သး, လၢတၢ်ကဲထီၣ်တၢ်တာ်လိာ်သးသ့ၣ်တဖၣ်အဖီခိၣ်ဒီး တၢ်နၢ်ပၢၢ်လိာ်သးမ့ၢ်တအိၣ်ဘၣ်ဒီး ကဲထီၣ်တၢ်လီၤဃံၤသ့ဝဲဒၣ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ, ဒ်သိးတၢ်လီၤဃံၤသ့ၣ်တဖၣ်သုတအိၣ်ထီၣ်တဂ့ၤဒီး အလီၢ်အိၣ်လၢပဝဲဒၣ်တဂၤဒီးတဂၤ ပကဘၣ်ခံကွၢ်စီကွၢ်လီၤက့ၤ ပတၢ်အိၣ်မူလၢတၢ်ဖံးသကိးမၤသကိးအဂ့ၢ်အကျိၤန့ၣ်လီၤ. ဒီးပကွၢ်က့ၤလၢလံာ်စီဆှံအပူၤ ပထံၣ်ဘၣ် တၢ်ဂ့ၢ်အိၣ်ဝဲဒၣ်တခါ လၢအဘၣ်ထွဲဘၣ်ဃးဒီး နီၢ်ဘၤသၡ့ဘၣ်အဂ့ၢ်အကျိၤန့ၣ်လီၤ. ဖဲယအိၣ်လၢယတၢ်မၢလီၤဒီးပှၤဒီတံၤသကိးခံဂၤန့ၣ် ကွၢ်လိာ်အမဲာ်ဒီးကတိၤသကိးဝဲလီၤ. နီၢ်ဘၤသၡ့ဘၣ်မ့ၢ်တလုၢ်ဘ့ၣ်ဆ့ထံဘၣ်ဒီး တမ့ၢ်လၢစီၤဒၤဝံးန့ၣ် ကလီၤတဲာ်နုာ်လၢတၢ်လ့ပစီအပူၤဘၣ်. ဒီးအါတဂၤန့ၣ်တဲဝဲဒ်လဲၣ်, တမ့ၢ်နီၢ်ဘၤသၡ့ဘၣ်အတၢ်ကမၣ်ဘၣ်. တမ့ၢ်နီၢ်ဘၤသၡ့ဘၣ်အတၢ်ကမၣ်ဘၣ်. အဝၤစီၤအူရံယၤတမၤန့ၢ်အီၤတၢ်လုၢ်ထံလီၢ်အဃိသတးန့ၣ် တၢ်ကဲထီၣ်အသးလီၤ. ခီပညီန့ၣ် တၢ်အိၣ်သးတၢ်မၤအသးသ့ၣ်တဖၣ်န့ၣ် လၢပဝဲဒၣ်နၤယၤပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ် ကဲထီၣ်တၢ်ပာ်ဒ့ၣ်ပာ်ကမၣ်လိာ်သး ဒီးပမ့ၢ်ကွၢ်က့ၤလၢတၢ်ဂ့ၢ်ဒ်သိးအံၤလၢဘၣ်ထွဲဘၣ်ဃးဒီးကစၢ်ခရံာ်အနီၢ်ကစၢ်ဒၣ်ဝဲ တဲဝဲလၢနမဲာ်ချံမ့ၢ်မၤလီၤဃံၤနၤဒီးဘၣ်အူခွဲးထီၣ်ကွံာ်အီၤ. စီၤဒၤဝံးထံၣ်ဝဲတၢ်ဒ်အံၤဒီး မ့ၢ်တပာ်သူၣ်ပာ်သးဝဲတၢ်နီတမံၤ, မ့ၢ်တကွၢ်ဝဲန့ၣ် တမ့ၢ်လၢတၢ်ကီတၢ်ခဲကတုၤအဂီၢ်ဘၣ်. အဃိသတးဒီး လၢတၢ်ဂ့ၢ်ဒ်သိးအံၤအဃိသတးဒီး မ့ၢ်လၢ စီၤဒၤဝံးအနီၢ်ကစၢ်ဒၣ်ဝဲ တအူခွဲးထီၣ်ကွံာ်အမဲာ်ချံအဃိသတးဒီး အဝဲဒၣ်ဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲ လၢတၢ်န့ၣ်အဃိသတးဒီး စီၤယူဒၤအံၣ်စကၤရံၤအိၣ်စ့ၢ်ကီးန့ၣ် မ့ၢ်ပှၤတဂၤလၢသူၣ်လီသးကွံဝဲကျိၣ်စ့, သူၣ်လီသးကွံဝဲကျိၣ်စ့အဃိသတးဒီး အဝဲဒၣ် ဆါလီၤကွံာ်ဝဲကစၢ်ခရံာ်, ဒီးအဝဲဒၣ်ကဲထီၣ်ဝဲဒၣ်တၢ်လီၤဃံၤ, ဒီးကစၢ်ခရံာ်ဘၣ်တၢ်ပျၢ်ထီၣ်လၢသ့ၣ်ဖျၢၣ်ထူၣ်စုညါအလိၤန့ၣ်လီၤ. နၤယၤသ့ၣ်တဖၣ် ပတၢ်အိၣ်မူပတၢ်လဲၤခီဖျိ, ပမ့ၢ်သကိးပှၤသ့ၣ်တဖၣ်လၢအိၣ်မူလၢစိၤဆၢကတီၢ်, လၢတၢ်ကီတၢ်ခဲ, လၢခ့ခါတၢ်အိၣ်သးအဆၢကတီၢ်န့ၣ်လီၤ. မ့မ့ၢ်လၢပထံလီၢ်ကီၢ်ပူၤ တၢ်အိၣ်သးတၢ်မၤအသးသ့ၣ်တဖၣ်လၢခ့ခါမုၢ်မဆါတနံၤညါအံၤန့ၣ်, မ့ၢ်ပကဆိကမိၣ်သကိးဒ်လဲၣ်. မ့ၢ်ပအိၣ်လၢတၢ်လီၢ်ဖဲလဲၣ်. ဒီးတၢ်ဂ့ၢ်ခံမံၤတမံၤန့ၣ် ယအဲၣ်ဒိးတဲဒ်အံၤလီၤ. နာ်န့ၢ်ယွၤလၢလၢပှဲၤပှဲၤတက့ၢ်, ကဒုးထူၣ်ဖျဲးသုလီၤ. နာ်န့ၢ်ယွၤလၢလၢပှဲၤပှဲၤတက့ၢ်, ကဒုးထူၣ်ဖျဲးသုလီၤ. ဖဲလံာ်မးသဲအဆၢဒိၣ် 17 အဆၢဖိ 28 န့ၣ် အဝဲတဲဝဲဒၣ်, မ့ၢ်သုတၢ်နာ်တအိၣ်ဘၣ်အဃိလီၤ. အဂ့ၢ်ဒ်အံၤ, ယစံးဘၣ်တဲဘၣ်သုတီတီအံၤ, သုတၢ်နာ်မ့ၢ်အိၣ်ထဲသဘၣ်ချံတဖျၢၣ်ဒီး, သုစံးဘၣ်ကစၢၢ်တဖျၢၣ်အံၤ သုးကွံာ်အသးဖဲန့ၣ်ဒီး ကသုးကွံာ်အသးဆူဘၣ်န့ၣ်လီၤ. ဒီးတၢ်ကသ့တၢ်တသ့ဘၣ်န့ၣ် တအိၣ်ဘၣ်လၢသုဂီၢ်နီတမံၤဘၣ်. လံာ်စီဆှံတဆၢအံၤ ဒုးသ့ၣ်နီၣ်ထီၣ်က့ၤ ပဝဲဒၣ်နၤယၤခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် လၢပကအိၣ်ဒီးပတၢ်စူၢ်တၢ်နာ်န့ၣ်လီၤ. တဘျီတဘျီ ပမ့ၢ်ပှၤသ့ၣ်တဖၣ်လၢဟဲလီၤစၢၤလီၤသွဲၣ်လၢ မိၢ်လုၢ်ပၢ်လၢ်ခရံာ်ဖိ, ခ့ခါမုၢ်မဆါတနံၤညါအံၤန့ၣ် မိၢ်လုၢ်ပၢ်လၢ်ခရံာ်ဖိသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. လၢယတၢ်ဖံးတၢ်မၤလီၢ်ပူၤ တဘျီတဘျီယထံၣ်ဘၣ် ခီဖျိလၢပှၤမၤတၢ်သဒီမဲာ်, ပမ့ၢ်တဲလိၤလိၤဒီး ဒ်သိးပှၤမၤတၢ်သဒီမဲာ်အသိးန့ၣ်လီၤ. တၢ်ကိးက့ၤ ဝံကိးက့ၤကလၤသ့ၣ်တဖၣ်, လၢလုၢ်လၢနဲသ့ၣ်တဖၣ် အဝဲဒၣ် ပာ်ဂံၢ်ပာ်ဘါဝဲအိၣ် အကျါတနီၤန့ၣ် အဝဲသ့ၣ်တဖၣ်တုၤဒၣ်လဲာ်လၢတၢ်ကီတၢ်ခဲအဆၢကတီၢ်န့ၣ် တသ့ၣ်ညါထူသ့ၣ်ညါယွၤ တနာ်န့ၢ်ယွၤဘၣ်. ဘၣ်ဆၣ်သနာ်က့ဒီး တၢ်အဒိတခါလၢယအဲၣ်ဒိးပာ်ဖျါန့ၣ် လၢယဖိသၣ်အခါန့ၣ် ယထံၣ်ဘၣ်မိၢ်ပၢ်ဖံဖုသ့ၣ်တဖၣ် အဝဲဒၣ်ကိးက့ၤပှၤဝံပှၤကလၤန့ၣ် အဝဲဒၣ်မၤဝဲ တၢ်လၢယထံၣ်ဘၣ်န့ၣ်မ့ၢ်ဆီဒံၣ်, ဆီဒံၣ်န့ၣ် အဝဲဒၣ် မၤဒ်သိးအူသမူဝဲ, အူသမူဝဲ, ဒီးဟံးထီၣ်ဝဲဒီးပာ်လီၤဝဲလၢတၢ်ဖီခိၣ်တခါခါ, မ့ၢ်တကျၢၤဘၣ်ဒီးထးဟံးထီၣ်ဒ်သိး စ့ညၣ်မ့ၢ်ဂ့ၤ, တၢ်လုၢ်ဒိၣ်ပှ့ၤဒိၣ်တခါခါ, ဒီးဆီလီၤဝဲလီၤ. လၢခံဆီလီၤဝဲမ့ၢ်တကျၢၤဘၣ်ဒီး ဟံးန့ၢ်တၢ်မနုၤလဲၣ်, အံသၣ်, အံသၣ်ဒီးပာ်လီၤဝဲလၢအံသၣ်အဖီခိၣ်လီၤ. ဒီပုၢ်ဝဲၢ်မိၢ်ပၢ်သးဘိခဲလၢာ်သ့ၣ်သုဧၢ, ဆီဒံၣ်ဒီးအံသၣ်န့ၣ် နမ့ၢ်တအူအီၤဘၣ်ဆၣ်သနာ်က့ဒီး က့ၤမၤကွၢ်အီၤတက့ၢ်. ဖဲလၢသုအိၣ်တၢ်လီၢ်တတီၤတီၤန့ၣ် မၤကွၢ်အီၤတက့ၢ်. သုဝံကလၤအိၣ်ဒၣ်လၢသုလိၤလီၤ. သုဝံကလၤအိၣ်ဒၣ်လၢသုလိၤလီၤ. ဆီဒံၣ်ဒီးအံသၣ်န့ၣ် ထဲအံသၣ်ထဲတဖီၣ်ဖိမ့ၢ်ဂ့ၤ ခံဖီၣ်ဖိမ့ၢ်ဂ့ၤန့ၣ် နဟံးလီၤဆီဒံၣ်ဒီးနဆီလီၤ လၢတၢ်ဖီခိၣ်ဖဲအံၤမ့ၢ်ဂ့ၤ လၢတၢ်ဖဲလဲၣ်ဖဲလဲၣ်အခိၣ်န့ၣ် အံသၣ်မ့ၢ်ပာ်န့ၣ် နဆီလီၤဆီဒံၣ်ကျၢၤဝဲခဲလၢာ်လီၤ. အဝဲန့ၣ်တမ့ၢ်တၢ်လၢ ပကတဲတ့ၢ်မး တမ့ၢ်တၢ်လၢအမၤဒ့ဒီပသးဘၣ်. မ့မ့ၢ်ပှၤလၢအစူၢ်ယွၤနာ်ယွၤတဂၤန့ၣ် တၢ်သ့ၣ်တဖၣ်အံၤန့ၣ် အဝဲဒၣ် တပာ်ဝဲလၢတၢ်နီတမံၤ. မ့မ့ၢ်ပှၤလၢအတၢ်စူၢ်တၢ်နာ်တဂၢၢ်တကျၢၤသ့ၣ်တဖၣ်န့ၣ် ပာ်ဝဲဒၣ်လၢ ပှၤအူတၢ်သမူတၢ်သ့အဃိသတးဒီး ကိးန့ၢ်အဝံအကလၤအဃိသတးဒီး ဆီဒံၣ်ဆၢထၢၣ်ဝဲဒၣ်သ့န့ၣ်လီၤ. တၢ်အဂၤတမံၤပကွၢ်က့ၤ ပှၤလၢအနာ်ဝဲဒၣ်ကစၢ်ယွၤသ့ၣ်တဖၣ်, စီၤဒၤဝံး ကစၢ်ယွၤအကလုၢ်ကထါပာ်ဖျါဝဲလၢမ့ၢ်ပှၤဆံးကိာ်ဖိလီၤ. စီၤကၤလံယၤမ့ၢ်ပှၤဖးဒိၣ်ဖးထီလၢအိၣ်ဃုပျၢ်တထါ, ပကွၢ်က့ၤတၢ်အိၣ်သးတၢ်မၤအသးသ့ၣ်တဖၣ်န့ၣ် လီၤဆီလိာ်သး, နာ်သက့ဒီး အတၢ်စံးတၢ်ကတိၤသ့ၣ်တဖၣ် ပှၤလၢအအိၣ်ဒီးတၢ်စံးတၢ်ကတိၤလၢယွၤအပူၤ ဒ်ပစံးတၢ်အသိး ပာ်ဂံၢ်ပာ်ဘါနာ်န့ၢ်ယွၤသ့ၣ်တဖၣ်န့ၣ် အဝဲကတိၤတၢ်လၢ ဘၣ်ထွဲဘၣ်ဃးဒီးထူဂ့ၢ်ယွၤအဂ့ၢ်န့ၣ်လီၤ. ပကွၢ်က့ၤဖဲအံၤ စီၤကၤလံယၤအတၢ်ကတိၤန့ၣ် အဝဲဒၣ်တဲဝဲဒၣ်ဒ်လဲၣ်. ဖဲ လံာ် 1 ၡမူၤအ့လး အဆၢဒိၣ် 17 ဆၢဖိ 8 န့ၣ် အဝဲဒၣ် စီၤကၤလံယၤအဝဲဒၣ်စံးဝဲဒၣ်ဒ်အံၤ, သုဟဲလၢယအိၣ်, ဒီးသုကတဲာ်ကတီၤသုတၢ်ဒုးသု, ယမ့ၢ်ပှၤဖလ့ၡသးဖိ ဒီးသုမ့ၢ်စီၤစီလူးအခ့အပှၤ, ဃုထၢပှၤလၢသုကျါ, ခီပညီန့ၣ် နာ်လီၤန့ၢ်အသး, ဃုထၢပှၤလၢသုကျါ, သုဒုးတၢ်ဒီးယၤ သုမၤသံယၤမ့ၢ်န့ၢ်န့ၣ်, ယပှၤကလုာ်န့ၣ် ကဲထီၣ်သုပှၤကလုာ်လီၤ. ယမၤသံသုမ့ၢ်န့ၢ်ဒီး သုပှၤကလုာ်န့ၣ် ကဲယပှၤကလုာ်လီၤ. ခီပညီန့ၣ် ဖျါလၢတၢ်စံးတၢ်ကတိၤဝဲန့ၣ် ယွၤတအိၣ်လၢအပူၤဘၣ်. မ့မ့ၢ်စီၤဒၤဝံးအီၤန့ၣ် ဖဲအဆၢဒိၣ် 17 အဆၢဖိ 37 န့ၣ် အဝဲဒၣ်တဲဝဲဒၣ်ဒ်အံၤ, စီၤဒၤဝံးစံးဝဲဒၣ်, ယွၤလၢယမၤပူၤဖျဲး, ယွၤလၢအမၤပူၤဖျဲးယၤ လၢခ့ယုၢ်အစုပူၤ, ဒီးတၢ်သူအစုပူၤတဂၤန့ၣ် ကမၤပူၤဖျဲးယၤလၢပှၤဖလ့ၡသးဖိအစုပူၤလီၤ. အဝဲန့ၣ်ပထံၣ်ဒီးပသ့ၣ်ညါဘၣ်လၢ စီၤဒၤဝံးမ့ၢ်ပှၤတဂၤလၢအပာ်ဒိၣ်ယွၤ, နာ်န့ၢ်ယွၤ, နာ်န့ၢ်ဝဲယွၤလၢလၢပှဲၤပှဲၤလၢအတၢ်အိၣ်မူအဃိသတးဒီး, စီၤကၤလံယၤဖးဒိၣ်ဖးထီထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် အဝဲဒၣ် တပျံၤဝဲဒၣ်ဘၣ်. ဒီးလၢခံန့ၣ် ပကထံၣ်ဘၣ်လၢ စီၤဒၤဝံးဟဲဆူအအိၣ်, စီၤဒၤဝံးဟဲဆူအအိၣ်, အဝဲန့ၣ်န့ၣ် စီၤစီလူးဒုးသိးထီၣ်လၢသဃိးကတီၢ် ဘၣ်ဆၣ်သနာ်က့ဒီးအဝဲဒၣ် တဲဝဲဒၣ် တၢ်သ့ၣ်တဖၣ်အံၤန့ၣ် ယတမၤကွၢ်နီတဘျီဘၣ်အဃိသတးဒီး ယကလဲၤဒၣ်လၢယနီၢ်ကစၢ်ဒၣ်ဝဲ လၢယွၤအတၢ်အိၣ်ဒီးယၤအဃိလီၤ. အဝဲဒၣ်စိာ်ဒၣ် အနီၣ်ထိးဘိ လၢအကွၢ်သိအနီၣ်ထိးဘိဒီးဃုန့ၢ်ဝဲလၢၢ်ယဲၢ်ဖျၢၣ်, လၢၢ်ဘျ့ယဲၢ်ဖျၢၣ်ဒီးလဲၤဆူ စီၤကၤလံယၤအအိၣ်န့ၣ်လီၤ. စီၤကၤလံယၤထံၣ်ဝဲလၢ မ့ၢ်ပှၤဖိသၣ်, မ့ၢ်ပှၤအဆံး, မ့ၢ်ပှၤဖိသၣ်ခွါ လၢအိၣ်ဒီးက့ၢ်ဂီၤတဂၤ, တပာ်လံာ်ပာ်ကဲအီၤအဃိသတးဒီး အဝဲဒၣ်တဲဝဲဒၣ်ဒ်လဲၣ်, ဟဲဃီၤ, ယကမၤနၤလၢထွံၣ်လၢတၢ်ပျီပူၤအဆၣ်, ဒ်န့ၣ်အသိးထိၣ်ဖိလံၣ်ဖိလၢတၢ်ဖးဖီအဆၣ်လီၤ. ဘၣ်ဆၣ်ဒီးစီၤဒၤဝံးအီၤန့ၣ်တဲဝဲဒၣ်ဒ်လဲၣ်, ယဟဲဒၣ်လၢ ပှၤအံၣ်စရ့လးဖိလၢ နမၤအၢအီၤတဂၤအမံၤန့ၣ်လီၤ. အဃိသတးဒီး ဖဲန့ၣ်န့ၣ်ပထံၣ်ဘၣ်လၢ ဖဲအဆၢဖိ 49 ဖဲန့ၣ်န့ၣ် ပကထံၣ်ဒၣ်စီၤဒၤဝံးခးဝဲဒၣ် စီၤကၤလံယၤအခိၣ် လၢနီၣ်ဘျုးဖိဝဲအံၤဒီးလၢၢ်န့ၣ်လီၤဘျၢလၢခိၣ်တိသၣ်, ဒီးစီၤကၤလံယၤလီၤဃံၤ, ဒီးပမ့ၢ်တဲလၢအဖုၣ်ဒီး အဝဲဒၣ်လဲၤဟံးန့ၢ်ဝဲအနးဒီးကျီသံကွံာ်အီၤန့ၣ်လီၤ. ဒီးဖဲန့ၣ်န့ၣ် တၢ်ကိးသတြီထီၣ်ပိာ်မုၣ်သ့ၣ်တဖၣ်န့ၣ်, ဖဲအဆၢဒိၣ် 18 အဆၢဖိ 69 န့ၣ်, ပိာ်မုၣ်တဖၣ်ပှီၢ်တၢ်ပိာ်တၢ်ဒီးစံးဝဲဒၣ်, စီၤစီလူးမၤသံပှၤလၢအကထိ, စီၤဒၤဝံးမၤသံပှၤလၢအကယၤန့ၣ်လီၤ. ခ့ခါမုၢ်မဆါတနံၤညါအံၤစ့ၢ်ကီး, လၢပထံလီၢ်ကီၢ်ပူၤတၢ်အိၣ်သး တၢ်ပှီၢ်တၢ် တၢ်ပိာ်တၢ်သ့ၣ်တဖၣ် တၢ်ကိးသတြီထီၣ်သ့ၣ်တဖၣ်, ပမ့ၢ်ခံကွၢ်စီၤကွၢ်က့ၤ တၢ်ဘၣ်ထွဲတူၢ်လိာ်သးဒီး တၢ်ဂ့ၢ်တၢ်ကျိၤဒ်သိးအံၤသ့ၣ်တဖၣ်စ့ၢ်ကီးန့ၣ်, မ့ၢ်စ့ၢ်ကီးတၢ်တခါလၢ အဒုးဟူးဒုးဂဲၤပသးလၢပကမၤသကိးတၢ်, ဒီးဒ်န့ၣ်အသိးလၢသူၣ်ဂ့ၢ်သးကျိၤစ့ၢ်ကီးန့ၣ် မ့ၢ်စ့ၢ်ကီးတၢ်လၢပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ်မူ ပာ်ဒိၣ်ယွၤ, နာ်န့ၢ်ယွၤလၢလၢပှဲၤပှဲၤလၢပတၢ်အိၣ်မူအပူၤန့ၣ်လီၤ. အပူၤကွံာ်တယံာ်ဒံးဘၣ်, ယနီၢ်ကစၢ်ဒၣ်ယဲ လၢယတၢ်ဖံးတၢ်မၤအပူၤ, ပမ့ၢ်တဲလၢအဖုၣ်ဒီး တၢ်ဖံးတၢ်မၤသ့ၣ်တဖၣ် တဘျီတခီၣ်န့ၣ် တဘၣ်လီၢ်ဘၣ်စးဘၣ်. ဒီးလၢတဘၣ်လီၢ်ဘၣ်စးဘၣ်အဃိသတးဒီး ယတဲဘၣ်ကစၢ်ယွၤဒ်အံၤလီၤ. ကျိၣ်စ့န့ၣ် တမ့ၢ်တၢ်လၢအုၣ်က့ၤခီၣ်က့ၤယၤသ့ဘၣ်. ဒီးခဲအံၤန့ၣ် ကျိၣ်စ့တအိၣ်ဒီးယၤဘၣ်. ယတဲကစၢ်ယွၤ, တနံၤညါအံၤန့ၣ် ယကလဲၤဘါတၢ်အဂီၢ်န့ၣ် တိၢ်မၤဘူၣ်အိၣ်ဒၣ်လၢယဂီၢ်လီၤ. ယဖိအဂီၢ်တအိၣ်ဘၣ်. ဒီးယလဲၤလီၤ. ယလဲၤဒီးယဘၣ်တၢ်ဒီးပှၤထၢတိၢ်မၤဘူၣ်ဝံၤ, ပှၤသးဝံၣ်တၢ်ပှၤထၢတိၢ်မၤဘူၣ်ဝံၤ ယဖိမုၣ်ဒ့တၢ်ဝံၤဒီး ကွၢ်ထီၣ်ယမဲာ်, ဃ့ယၤတိၢ်မၤဘူၣ်, ဃ့ယၤတိၢ်မၤဘူၣ်ဒီးယပျးယစုဒ်လီၤ. ဒီးဖဲန့ၣ်န့ၣ် ကစၢ်ယွၤသ့ၣ်ညါ, ကစၢ်ယွၤသ့ၣ်ညါယတၢ်ကီတၢ်ခဲ ဒီးသ့ၣ်ညါယဟံၣ်ဖိဃီဖိတၢ်အိၣ်သး, ဒီးဖဲန့ၣ်န့ၣ် ယဟဲက့ၤလီၤလၢတၢ်ဖီလာ်လၢယတဆိကမိၣ်ပာ်သူၣ်ပာ်သးအပူၤဒီး ပှၤနီၢ်ဆဲးယၤလံာ်ဒၢတဖျၢၣ် ယဟဲက့ၤကွၢ်လံာ်ဒၢအပူၤန့ၣ်အိၣ်ဝဲ သၢကလီၢ်တကလးဘျဲၣ်. အိ ကစၢ်ယွၤ, ကစၢ်ယွၤ, မ့ၢ်ကန့ၣ် ယမ့ၢ်ဟးဃ့လိာ်ဃ့ဒ့ၣ်ဃ့ကမၣ် ဃ့လိာ်ဃ့ခီပှၤတၢ်န့ၣ် ကကဲထီၣ်တၢ်ခိၣ်ဖီမဲာ်ဆှးလီၤ. မ့ၢ်အဂ့ၢ်ဒ်လဲၣ်, ယမၤကစၢ်ယွၤတၢ်သးခုကစီၣ်တၢ်ဖံးတၢ်မၤ တၢ်လၢအအိၣ်ဒီးယၤထဲတဘ့ၣ်ဧိၤန့ၣ် ယထၢနုာ်တဂၤအဝံၤလီၤ. ယဖိမုၣ်ဃ့ယၤတန့ၢ်ဘၣ်. မ့ၢ်အဂ့ၢ်ဒ်လဲၣ် အိၣ်လၢကစၢ်ယွၤထၢၣ်ဝံၤလံ. အဃိသတးဒီးကစၢ်ယွၤ အသုးကျဲၤဒီးကတဲာ်ကတီၤန့ၢ်က့ၤတၢ်လၢ တၢ်တဆိကမိၣ်ပူၤတဘျီဃီဒၣ်လဲာ်န့ၣ်လီၤ. ဒီးဒ်န့ၣ်အသိး လၢတၢ်ကီတၢ်ခဲဒ်သိးယဲအဆၢကတီၢ်စ့ၢ်ကီးန့ၣ် ယဘၣ်ကွၢ်ဆၢၣ်မဲာ်ဒီး လ့ၣ်မ့ၣ်ပီၤ ဘၣ်ယခီၣ်ဒီးယခီၣ်န့ၣ်ဟဲညိထီၣ်လီၤ. ယခီၣ်န့ၣ်ဟဲညိထီၣ်တုၤဒၣ်လဲာ်လၢ ယအိၣ်တသ့အိၣ်တဘၣ် ဆ့ၣ်နီၤဆၢထၢၣ်ဟးတကဲလၢၤဘၣ်. ဒီးဖဲန့ၣ်န့ၣ် တၢ်လၢနတိၢ်နစ့တအိၣ်ဒီး နမ့ၢ်လဲၤလၢကသံၣ်သရၣ်အအိၣ်န့ၣ် အဝဲဒၣ် ကဟ့ၣ်နၤ ကသံၣ်ဖီၣ်ကသီဖီၣ်ဒီးနကဘၣ်ဟ့ၣ်အပှ့ၤလီၤ. ဒီးယဘါထုကဖၣ်ယတဲကစၢ်ယွၤ, တၢ်ကီတၢ်ခဲတခါအံၤန့ၣ် ယလဲၤခီဖျိအီၤကန့ၢ်ကသ့အဂီၢ်န့ၣ်, ယခီၣ်ဆါဝဲအံၤကဘျါက့ၤအဂီၢ်န့ၣ် ဟ့ၣ်ခွဲးဟ့ၣ်ယာ်ယၤ 13 မံၤလၢ် ပှၤစုကဝီၤခီၣ်ကၢ်, ပှၤလဲၤမၤဒီးပှၤတၢ်ဘျါလီၤ. ဒီးယတဲဒ်န့ၣ်ဝံၤဒီးယလဲၤလီၤ. ယလဲၤ, ယအုၣ်ယသးတဘျီလံ. ယလဲၤဒီးတၢ်တနွံအကတီၢ်ပူၤန့ၣ် ယတၢ်ဆါတဘျါဖဲန့ၣ် ညိဒိၣ်ထီၣ်တုၤဒၣ်လဲာ်လၢကသ့ၣ်ဖးဘၣ်အသး, နလဲၤဒီးပှၤမၤနတၢ်ထံချီကိၢ်ကိၢ် ပှၤပဲာ်လီၤ လၢနခီၣ်လိၤ, ထံချီကိၢ်သွးကိၢ်အူကိၢ်ကဖး, ဒီးလၢခံန့ၣ် တနွံအကတီၢ်ပူၤန့ၣ် ယခီၣ်တဘျါဒီးယဟဲက့ၤဆူ တီသံၣ်ခိၣ်ဆ့ခါ, ဒီးယဒုးနဲၣ်အီၤလီၤ. ဒီးကသံၣ်သရၣ်သူကွၢ်ယၤ, နတၢ်ဘၣ်ဒိဆံးယံာ်လဲၣ်, ယတဲအိၣ်တလါဃၣ်ဃၣ်လံ, အါ မ့ၢ်စံးဒ်န့ၣ်ဒုး နတၢ်ကဲထီၣ်အဖံလံ, နမ့ၢ်တကွဲးအီၤဒီးအဖံကအီၣ်အဃံလီၤ. လၢမုၢ်ကၢၢ်လၢ 13 မံၤလၢ်ဟီန့ၣ် အဝဲတဲဒၣ်ယၤလၢနတၢ်အဃံတဲာ်ဒၣ် အယိအဲၣ် ဘၣ်ဆၣ်ဖဲအံၤန့ၣ် အဖံကအီၣ်အဃံ ကစၢ်ယွၤဧၢ, ယတိၢ်တအိၣ်ဘၣ်, ကွၢ်ဒီးမၤ, ဒီးတၢ်လၢဟ့ၣ်ယၤသးတၢ်သ့ၣ်ညါတခါန့ၣ် ဆှၢက့ၤယၤလၢတၢ်မနုၤလဲၣ်န့ၣ် တၢ်လၢပှၤထိးလဲးဝ့ၢ်တဂၤန့ၣ် ပှၤတမၤအီၤလၢထံချီဘၣ်. ဘၣ်ဆၣ်သနာ်က့ဒီးပှၤမၤအီၤလၢ ယကဲဒီးအတၢ်ဘျါလီၤ. ဖဲန့ၣ်န့ၣ် ယက့ၤဆူယဟံၣ်, ဒီးယတဲယသရၣ်မုၣ်လီၤ. လဲၤဟံးန့ၢ်ယၤယကဲတလိၣ်, ဒီးအဝဲလဲၤဟံးဝဲယကဲ, ဒီးဟဲက့ၤဒီး ယက့ၤန့ၣ်ကမ့ၢ်လၢ 2 နၣ်ရံၣ်တခီ, 1 နၣ်ရံၣ်တခီ 2 နၣ်ရံၣ်တခီဖဲန့ၣ်လံ. ဒီးအဝဲလဲၤဟံးဝဲယကဲ ယဟဲက့ၤဒီးယထူးယထူး ယခီၣ်လၢအဆါအညိ လၢတၢ်တလါအဘျဲၣ်အကတီၢ်ပူၤန့ၣ် လၢ 2 နၣ်ရံၣ် 3 နၣ်ရံၣ်အကတီၢ်ပူၤန့ၣ် လီၤမၢ်ကွံာ်ဝဲ. အဝဲအံၤန့ၣ် လၢတၢ်တအိၣ်တၢ်နီတမံၤအဆၢကတီၢ်န့ၣ် ကစၢ်ယွၤလီၣ်ဖျါထီၣ်အစိအကမီၤ ကစၢ်ယွၤအိၣ်ပိာ်မၤစၢၤပှၤ လၢပနာ်အီၤအဃိ, အခီၣ်ထံးအခါန့ၣ် မ့ၢ်လၢပတနာ်အီၤအဃိ ပလဲၤဆူအံၤဆူနုာ်ဒီး တၢ်ကီတၢ်ခဲအိၣ်ထီၣ်ဝဲ. လၢတၢ်န့ၣ်အဃိသတးဒီး တၢ်လၢယအဲၣ်ဒိးတဲန့ၣ် ပတၢ်စူၢ်တၢ်နာ်သ့ၣ်တဖၣ်, ပမ့မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်စူၢ်တၢ်နာ်အဂၢၢ်ကျၢၤလၢယွၤအပူၤ, ဒီးကစၢ်ယွၤ ကမၤပှဲၤက့ၤပတၢ်အလိၣ်သ့ၣ်တဖၣ်လၢ ပတၢ်ကွၢ်ဆၢၣ်မဲာ်ပတၢ်လဲၤခီဖျိအပူၤ, အဝဲန့ၣ်န့ၣ် ပကထူၣ်ဖျဲးထီၣ်ကွံာ် ဒီးတၢ်ဂ့ၢ်သၢမံၤတမံၤန့ၣ်, အၢၣ်လီၤမၤထွဲယွၤအတၢ်မၤလိာ်, ဒီးနကမၤနၢၤတၢ်ဒီးနကဒိးန့ၢ်ဘၣ်တၢ်ဆိၣ်ဂ့ၤလီၤ. အၢၣ်လီၤမၤထွဲယွၤအတၢ်မၤလိာ်လၢ အၢၣ်လီၤမၤထွဲယွၤအတၢ်မၤလိာ်, နကမၤနၢၤတၢ်ဒီးနကဒိးန့ၢ်ဘၣ်တၢ်ဆိၣ်ဂ့ၤန့ၣ်လီၤ. လံာ်ယိၤၡူအဆၢဒိၣ် 6 အဆၢဖိ 2 န့ၣ် အဝဲဒၣ်ပာ်ဖျါထီၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် လဲၤတၢ်လၢပှၢ်မုၢ်ကနၢအနံၣ် 40, လၢအနံၣ် 40 န့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်လ့ပစီ တၢ်တြီမၤတံာ်တာ်သ့ၣ်တဖၣ်အကလုာ်ကလုာ်လီၤ. မ့မ့ၢ်အဆၢဒိၣ် 6 အဆၢဖိ 2 ဖဲအံၤန့ၣ် အဝဲဒၣ် ကစၢ်ယွၤဟ့ၣ်စိဟ့ၣ်ကမီၤ တဲလီၤဝဲဒၣ်စီၤယိၤၡူ ယဟ့ၣ်လီၤဝ့ၢ်ယရံၤဃိလၢနစုပူၤလံ. အိၣ်တ့ၢ်ဒၣ်တၢ်လၢနကဘၣ်မၤအီၤလီၤ. အိၣ်တ့ၢ်ဒၣ်တၢ်လၢနကဘၣ်မၤအီၤလီၤ. နကဘၣ်မၢနသုးမုၢ်သံၣ်ဘိသ့ၣ်တဖၣ်လၢအိၣ်ဒီးနၤန့ၣ် အိၣ်ဝးတရံးဝ့ၢ်ယရံၤဃိ, အိၣ်ဝးတရံးဝ့ၢ်ယရံၤဃိ, ဒီးနဘၣ်ဃုထၢထီၣ် ပှၤလုၢ်တၢ်ဒိၣ်နွံဂၤ, စိာ်ကွဲၤသးခုနွံဖျၢၣ်, ဒီးကဘၣ်လဲၤတရံးဝ့ၢ်ယရံၤဃိနွံဝီ. ဒီးလၢတၢ်လဲၤတရံးဝ့ၢ်ယရံၤဃိနွံဝီဝဲအံၤန့ၣ် ပမ့ၢ်တဲလၢပနၢ်ပၢၢ်အီၤညီဒီး ပတဘၣ်ကထူၣ်ကထီပိာ်အါတဲအါတၢ်နီတမံၤဘၣ်. မ့မ့ၢ်တခီန့ၣ် ပကဘၣ်လဲၤသကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိးလီၤ. စီၤယိၤၡူဒိကနၣ်မၤထွဲဃုထၢပှၤလုၢ်တၢ်အဒိၣ်နွံဂၤ, စိာ်ကွဲၤသးခုနွံဖျၢၣ်, ဒီးလဲၤတရံးဝဲဒၣ်ဝ့ၢ်နွံဝီ, ဝံၤဒီးလၢခံန့ၣ် အဝဲဒၣ် ဒ်ကစၢ်ယွၤမၤလိာ်အီၤ အူထီၣ်ကွဲၤ ကိးပသူထီၣ် ဖဲန့ၣ်တဘျီဃီဒီး ပသ့ၣ်ညါဘၣ် ဒ်လံာ်စီဆှံပာ်ဖျါဝဲအသိးန့ၣ် ဝ့ၢ်အခိၣ်ဒူလီၤပှီၢ်ကွံာ်ဝဲ လီၤပၢၢ်ကွံာ်ဝဲ, တဒိဘၣ် တတီၢ်ဘၣ် တခးဘၣ် တမၤဘၣ်ဝဲလၢစုတၢ်နီတမံၤဘၣ်. ဒီးဖဲန့ၣ်န့ၣ် အဝဲဒၣ် ပမ့ၢ်တဲလၢပနၢ်ပၢၢ်အီၤညီန့ၣ် တၢ်နုၢ်ထံကနဲစီ, ဒ်န့ၣ်အသိးတၢ်မုာ်တၢ်ခုၣ်, ဒီးတၢ်သူၣ်ဖှံသးညီ တၢ်သူၣ်ခုသးခုန့ၣ် အဝဲဒၣ် မၤန့ၢ်ဘၣ်ဝဲဒၣ်အလၢအပှဲၤန့ၣ်လီၤ. လံာ်ယဲၢ်မိၤၡ့အဆၢဒိၣ် 8 စ့ၢ်ကီးန့ၣ် အဝဲဒၣ် ဒုးသ့ၣ်နီၣ်က့ၤပဝဲဒၣ်နၤယၤကိးဒံနီၢ်ဂၤဒဲး လၢကစၢ်ယွၤအၢၣ်လီၤတၢ်ဒီးပှၤန့ၣ်လီၤ. ပှၤလၢအဒိကနၣ် ယကလုၢ်ကထါ ယတၢ်မၤလိာ်သ့ၣ်တဖၣ် ဒီးမၤလၢထီၣ်ပှဲၤထီၣ်ဝဲသ့ၣ်တဖၣ်န့ၣ် အိၣ်လၢခူပူၤဝ့ၢ်ပူၤမ့ၢ်ဂ့ၤ, အိၣ်လၢခိခိၣ်ပှၢ်လၢ်ကျါမ့ၢ်ဂ့ၤ, ယကဆိၣ်ဂ့ၤအီၤ, ဆိၣ်ဂ့ၤအဟံၣ်ပူၤဃီပူၤ, ဆိၣ်ဂ့ၤအကုၢ်ပူၤ, အဝဲတဲဝဲဒၣ်လၢာ်လၢာ်ဆ့ဆ့လီၤ. ဆိၣ်ဂ့ၤအဒၢလီၤတၢ်သးဆၣ်ဖိကီၢ်ဖိ, အဝဲန့ၣ်န့ၣ် မ့ၢ်ဝဲဒၣ်ကစၢ်ယွၤအၢၣ်လီၤတၢ် ဒီးပဝဲဒၣ်နၤယၤသ့ၣ်တဖၣ် အလီၢ်အိၣ်လၢပဝဲဒၣ်ကိးဒံနီၢ်ဂၤဒဲး ပကအၢၣ်လီၤမၤထွဲ, ဒီးပကမၤနၢၤတၢ်, ဒီးပကမၤန့ၢ်ဘၣ်တၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. တၢ်ဆိၣ်ဂ့ၤသ့ၣ်တဖၣ်လၢပဒိးန့ၢ်အီၤသ့ၣ်တဖၣ်န့ၣ် တမ့ၢ်လၢပဒိးန့ၢ်အီၤကလီကလီဘၣ်. ပူၤကွံာ်ခံသီ ယသရၣ်တဂၤန့ၣ် သိၣ်လိယၤဖဲလၢ 87, 87 ဒီး 92 န့ၣ် ပတထံၣ်ဘၣ်လိာ်ပသးတုၤလၢခဲအံၤလီၤ. ဘၣ်ဆၣ်ဒီးပူၤကွံာ်ခံသီန့ၣ် ယအိးထီၣ် Facebook ဒီးအဝဲဒၣ်လၢမုၢ်နၤခီ 1 နၣ်ရံၣ်န့ၣ် အဝဲဒၣ်ကိးယၤ, ကိးယၤဒီးယကွၢ်အိၣ်ဖျါထီၣ်လၢအဂီၢ်လီၤ. အိၣ်ဖျါထီၣ်လၢအဂီၢ် ယသူကွၢ်နအိၣ်ဖဲလဲၣ် တၢ်အိၣ်လၢအမဲရကၤ ဒီးယတဲအီၤ နအိၣ်လၢအမဲရကၤန့ၣ် နဖံးအီၣ်မၤအီၣ်ဂီၤဒ်လဲၣ်, နသူၣ်ဖှံသးညီသူၣ်ခုသးခုဧါ. ဒီးအဝဲတဲဝဲဒၣ် သူၣ်ဖှံသးညီသူၣ်ခုသးခုဘၣ်လီၢ်ဘၣ်စးလီၤ. ဒီးသုကွၢ်ယၤနမၤတၢ်မနုၤလဲၣ်, နအိၣ်လၢကီၢ်ပယီၤပူၤဖဲအံၤ ယတဲအီၤယမၤ ဘၣ်ဃးဒီးတၢ်သးခုကစီၣ်တၢ်ဖံးတၢ်မၤလီၤ. အဝဲတဲဝဲတၢ်ကတိၤတဘီန့ၣ်တဲ တၢ်လၢကစၢ်ယွၤတဂၤန့ၣ် အဝဲဒၣ်ဆိၣ်ဂ့ၤနါစိၤတၢ်လီၤ. ကစၢ်ယွၤတဂၤန့ၣ် ဆိၣ်ဂ့ၤနါစိၤတၢ်လီၤ. ဒီးယတဲအီၤ အဝဲဆိၣ်ဂ့ၤနါစိၤတၢ်ဘၣ်မနုၤလဲၣ်လၢ, ဘၣ်မနုၤအဃိနတဲလၢအဝဲဆိၣ်ဂ့ၤနါစိၤတၢ်လဲၣ်, တဲဝဲ ပပှၤကလုာ်ပှၤကညီသ့ၣ်တဖၣ်အိၣ်လၢပထံပကီၢ်န့ၣ် လဲၤကနူၤက့ၤကပၤ မၤဒ်လဲၣ်ဒ်လဲၣ်န့ၣ် ဟဲလၢဖဲအံၤန့ၣ် သူၣ်က့သးပှၢ်တဘျီန့ၣ် တၢ်ဒုးအီၣ်ဒုးအီအီၣ်တလၢာ်အီတစီဘၣ်, ကစၢ်ယွၤဆိၣ်ဂ့ၤနါစိၤတၢ်လီၤ. ဒီးယတဲအီၤ တၢ်လၢနဘၣ်သ့ၣ်ညါန့ၣ် မ့ၢ်ဒၣ်ကစၢ်ယွၤသုးကျဲၤဒီးကတဲာ်ကတီၤတၢ် လၢနဂီၢ်, လၢနမ့ၢ်ပှၤလၢ အကဲထီၣ်ပှၤကလုာ်တကလုာ်, ကဲထီၣ်ပှၤတကလုာ်လုာ်လၢ နကအိၣ်မူဒီးမၤတၢ်ဆူညါအဂီၢ်န့ၣ်လီၤ. အဃိသတးဒီး တဘျီတဘျီပတၢ်အိၣ်မူ ပတၢ်လဲၤခီဖျိသ့ၣ်တဖၣ်န့ၣ် ပဆိကမိၣ်လီၤပသးလၢကစၢ်ယွၤတဆိၣ်ဂ့ၤပှၤဘၣ်. ဒီးတနီၤနီၤန့ၣ် ကစၢ်ယွၤဆိၣ်ဂ့ၤကလီတၢ် ဆိၣ်ဂ့ၤပစးတၢ်. ဘၣ်ဆၣ်သနာ်က့ဒီး တၢ်လၢကစၢ်ယွၤမၤဝဲလၢအခီၣ်ထံးဒီးပလၢအကတၢၢ်န့ၣ် ပှၤကညီအနၢ်တပၢၢ်ဘၣ်အဃိသတးဒီး တၢ်ကတိၤလၢခံန့ၣ် ယအဲၣ်ဒိးတဲဒ်အံၤလီၤ. ပမ့ၢ်ပှၤဟီၣ်ခိၣ်ဖိ ပအိၣ်တၢ်လီၢ်ဖဲလဲၣ်ဖဲလဲၣ်န့ၣ် ကစၢ်ယွၤသ့ၣ်ညါခဲလၢာ်န့ၣ်လီၤ. ပမ့ၢ်ပှၤသ့ၣ်တဖၣ်လၢအိၣ်ဖျဲၣ်ထီၣ်လၢတၢ်ဒဲးဘး, အိၣ်ဖျဲၣ်ထီၣ်လၢတၢ်ဒဲးဘးဒီးပမၤတၢ်ဒဲးဘးသနာ်က့ဒီး တၢ်လၢပကြၢးဆိကမိၣ်အီၤန့ၣ် တၢ်တၢတမံၤန့ၣ် နမ့ၢ်လီၤဘၣ်လၢဃိာ်ပူၤန့ၣ် နပှ့ၤက့ၤအီၤလၢထူလၢစ့န့ၣ်လီၤ. နပှ့ၤက့ၤအီၤလၢထူလၢစ့န့ၣ်လီၤ. နမ့ၢ်ပိာ်လီၤနတၢ်ဖိတၢ်လံၤ, နမ့ၢ်လဲၤပာ်အီၤလၢကျးပူၤ, လၢခံန့ၣ် နလဲၤဟံးက့ၤ နလဲၤပှ့ၤက့ၤအီၤလၢကျိၣ်လၢစ့န့ၣ်လီၤ. ဘၣ်ဆၣ်ဒီး နသးစီဆှံမ့ၢ်လီၤမၢ်န့ၣ် နပှ့ၤက့ၤအီၤလၢထူလၢစ့တန့ၢ်လၢၤဘၣ်. သးစီဆှံလၢအအိၣ်လၢနပူၤမ့ၢ်လီၤမၢ်န့ၣ် နပှ့ၤက့ၤအီၤလၢထူလၢစ့တန့ၢ်ဘၣ်. လံာ်ယိၤဘးအဆၢဒိၣ် 32 အဆၢဖိ 8 န့ၣ် တဲဝဲဒၣ်, တၢ်သးအိၣ်လၢပှၤကညီအပူၤ, ဒီးတၢ်သ့တၢ်လၢာ်အသးန့ၣ် ဟ့ၣ်ဝဲလၢအသူၣ်ဆးအသးဆးလီၤ. လံာ်ယိၤဘးအဆၢဒိၣ် 32 အဆၢဖိ 8, တၢ်သးအိၣ်လၢပှၤကညီအပူၤ, ဒီးတၢ်သ့တၢ်လၢာ်အသးန့ၣ် ဟ့ၣ်ဝဲလၢအသူၣ်ဆးအသးဆးန့ၣ်လီၤ. အဃိသတးဒီး ယွၤဟ့ၣ်ပှၤတၢ်မူအသါ, သးအဝဲအံၤန့ၣ် မ့ၢ်သးလၢပကဘၣ်သ့မ့ၢ်ပှၤသ့ၣ်တဖၣ်လၢ ပဲာ်ဖးနီၤဖးတၢ်မ့ၢ်တၢ်တီ, ဒီးသုတမ့ၢ်ပှၤသ့ၣ်တဖၣ်လၢ ကဲထီၣ်တၢ်လီၤဃံၤအလီၢ်လၢပှၤလၢပခိၣ်ပဃၢၤအဂီၢ်တဂ့ၤအဂီၢ်န့ၣ် အဝဲဒၣ်ဟ့ၣ်ပှၤတၢ်သူၣ်ဆးသးဆး ပှၤလၢအတချံးလီၤအခီၣ်လၢယွၤအမဲာ်ညါဘၣ်ဒီး ကဘၣ်ယူာ်ထီၣ်အစုလၢမုၣ်ကီၤလံၢ်အမဲာ်ညါန့ၣ်လီၤ. ပှၤမ့ၢ်တချံးလီၤအခီၣ်လၢကစၢ်ယွၤအမဲာ်ညါဘၣ်ဒီး ကဘၣ်ယူာ်ထီၣ်အစုလၢမုၣ်ကီၤလံၢ်အမဲာ်ညါန့ၣ်လီၤ. ပမ့ၢ်လီကီတၢ်ဆိၣ်ဂ့ၤ တၢ်အုၣ်က့ၤခီၣ်က့ၤဒီး ပသုတဒုးကဲထီၣ်တၢ်လီၤဃံၤ ဒီးနာ်ယွၤလၢလၢပှဲၤပှဲၤလၢပတၢ်အိၣ်မူအပူၤန့ၣ်တက့ၢ်. လံာ်မးသဲအဆၢဒိၣ် 28 အဆၢဖိ 19 န့ၣ် ဒ်ယတဲတ့ၢ်မုၢ်ကၢၢ်အသိးလီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲအိၣ်ဒီးအတၢ်တိာ်လၢပဝဲဒၣ်နၤယၤကိးဒံနီၢ်ဂၤဒဲး, ပကဘၣ်မ့ၢ်ပှၤသ့ၣ်တဖၣ်လၢ လဲၤ ဒီးဒုးကဲထီၣ်ပှၤကလုာ်သ့ၣ်တဖၣ်လၢအပျဲၢ်အဘီၣ်, ဒီးဘျၢအီၤလၢပၢ်ဒီးဖိဒီးသးစီဆှံ ဒီးဒ်န့ၣ်အသိး ပကဘၣ်သိၣ်လိသီလိလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်လီၤ. ယွၤအတၢ်မၤ ဒီးမၤမိၢ်အတၢ်မၤန့ၣ် ပဝဲဒၣ်ကိးဒံနီၢ်ဂၤဒဲး ပသုတမၤဃုာ်အီၤတဂ့ၤ. ကအဲၣ်အီၤတဂၤ ဒီးကသးဟ့အီၤတဂၤန့ၣ်လီၤ. အဃိသတးဒီး အလီၢ်အိၣ်လၢပဝဲဒၣ်နၤယၤကိးဒံနီၢ်ဂၤဒဲး ပကသ့မ့ၢ်သကိးပှၤသ့ၣ်တဖၣ်လၢ အိၣ်ဒီးတၢ်နၢ်ပၢၢ် လဲၤလၢညါလိာ်သး လၢတၢ်အဲၣ်တၢ်ကွံ တၢ်ဃူတၢ်